ကီၢ်ပယီၤသုးကီၣ်ကး ပၢၤကီၢ်သုးခိၣ်ကီၢ်ဆၢသုး BGP အပှၤသုးဖိဘူးထီၣ် 60 ဂၤအံၤ ဖဲလါဖ့ၤဘြူၤအရံၤ 4 သီအနံၤ တကလုာ်မုာ်ဝါထီၣ်ဆၢကတီၢ် လဲၤနုာ်လီၤအိၣ်ဆိးဝဲဖဲ ကီၢ်ဘင်္ဂလားဒေ့ရှ်ထံကီၢ်ပူၤအဂ့ၢ် India Today တၢ်ကစီၣ်သန့ ပာ်ဖျါဃာ်ဝဲန့ၣ်လီၤ. မီဒီကီၢ်ဆၣ် တောင်ပြိုလက်ဝဲဝ့ၤ တောင်ပြိုလက်ယာ တၢ်လီၢ်ခိၣ်သ့ၣ် သုးကလၢၤ 7 အပှၤသုးဖိတဖၣ် ဃ့ဟးထီၣ်အဂ့ၢ် မီဒီလီၢ်ကဝီၤကမျၢၢ်တဂၤ စံးဝဲဆူ RFA တၢ်ကစီၣ်သန့အအိၣ်န့ၣ်လီၤ. တကလုာ်မုာ်ဝါထီၣ်ဆၢကတီၢ် BGP အပှၤ 58 ဂၤလဲၤနုာ်လီၤအဂ့ၢ် India Today တၢ်ကစီၣ်သန့ ပာ်ဖျါဃာ်ဝဲန့ၣ်လီၤ. ဖဲအကျါ 14 ဂၤဘၣ်ဒိဝဲဝံၤ ရိုဟင်ဂျာဒဲကဝီၤပူၤ တၢ်ဆါဟံၣ်တဖၣ်ပာ်ဃုာ် တၢ်ဆါဟံၣ်အဂၤတဖၣ်အပူၤ တၢ်ကူစါယါဘျါန့ၢ်အီၤအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. ကီၢ်ပစါလၢအစဲးဘူးလိာ်သးဒီး ရခိုင်ကီၢ်စဲၣ် ဘင်္ဂလားဒေ့ရှ်သုးခိၣ်ကီၢ်ဆၢသုး BGP တဖၣ် ပၢၤဃာ်အီၤဝံၤ စုကဝဲၤလၢအပာ်ဃုာ်ဝဲတဖၣ်စ့ၢ်ကီး BGP ဟံးဃာ်ဟံးပာ်ဝဲန့ၣ်လီၤ. ပှၤအါဒၣ်တက့ၢ်န့ၣ် ဟဲနုာ်လီၤလၢသုးကူသုးကၤဒီးစုကဝဲၤတဖၣ်ဝံၤ မ့မ့ၢ်တနီၤဟဲနုာ်လီၤလၢကမျၢၢ်ကူသိးအသိးအဂ့ၢ် ပှၤဘၣ်မူဘၣ်ဒါတဖၣ်တဲဝဲန့ၣ်လီၤ. တၢ်ကဲထီၣ်သးတၢ်ဂ့ၢ်သ့ၣ်တဖၣ်အဖီခိၣ် တၢ်ဒုးသ့ၣ်ညါဃာ်ဝဲသုးကီၣ်ကးအအိၣ်စ့ၢ်ကီးစံးဝဲန့ၣ်လီၤ. သုးကီၣ်ကးသုးဒီး AA သုးတဖၣ်အဘၢၣ်စၢၤ တၢ်ဒုးတဖၣ်ဆူၣ်ထီၣ်ဝံၤ BGP သုးတဖၣ်ပာ်တ့ၢ်အသုးကလၢၤဒီး လဲၤဃ့ၢ်ဝဲဆူကီၢ်ပစါတကပၤန့ၣ်လီၤ. ဖဲလါဖ့ၤဘြူၤအရံၤ 3 သီဒီး 4 သီနံၤ ဟါဆၢကတီၢ် ကီၢ်ပယီၤတကပၤတၢ်ခးလိာ်သးအကလုာ်တဖၣ်အဃိ သဝီလၢအဘူးဒီးကီၢ်ဆၢတဖၣ် ဘၣ်အိၣ်ဝဲဒၣ်ဒီးတၢ်ပျံၤတၢ်ဖုးအဂ့ၢ် ပာ်ဖျါဃာ်ဝဲန့ၣ်လီၤ. ကီၢ်ပယီၤတကပၤ တၢ်ဒုးတဖၣ်အဃိ ဘၣ်ထွဲဒီးကီၢ်ဆၢတၢ်ဘံၣ်တၢ်ဘၢအဖီခိၣ် တၢ်ကအိၣ်ဒီးတၢ်ပလီၢ်ပဒီအဂီၢ် ကီၢ်ဘင်္ဂလားဒေ့ရှ်ထုးထီၣ်ဃာ်တၢ်ကလုၢ်န့ၣ်လီၤ. ကီၢ်ဘင်္ဂလားဒေ့ရှ်ဒီးကီၢ်ပယီၤအံၤ ကီၢ်ဆၢအဆၢ စဲးဘူးလိာ်သး 165 မံလးအဂ့ၢ် ပာ်ဖျါဃာ်ဝဲန့ၣ်လီၤ.